ဂီၤလၢအဂ့ၤ ဂီၤလၢအဂ့ၤ ဂီၤမီၢ်တကိး ဒီပုၢ်ဝဲၢ်ကညီဖိကိးဒံကိးဂၤဒဲး, ဒီးဘၣ်စံးဘျုးက့ၤ, မ့ၢ်ကမ့ၢ်ဒၣ်တၢ်ကတိၤစံးဘျုးက့ၤပှၤလၢအတဲဘၣ်ယၤကသံၣ်ကပၢ်သ့ၣ်တဖၣ်နီၤ, ဘၣ်မတၤဒ်လဲၣ် ခံသီညါယပာ်လီၤဘၣ်တၢ်ကစီၣ်ဘၣ်, ဒီးယဘျိခုဒုကပာ်လီၤဝဲဒၣ်ဃီဒီး ယလဲၤထီၣ် live ဒီးတကဲဘၣ်. တၢ်ကဲထီၣ်သးန့ၣ် အခီၣ်ထံးန့ၣ် အညီညီဖိလီၤ, ဒီပုၢ်ဝဲၢ်တၢ်သးတကုာ်တခါလီၤ, အဝဲလဲၤဆဲးတဲာ်သး နအီၣ်ဃီမ့ၤဒီးတကုာ်လီၤ. အီလီၤထံဒီးပှၤတဲလၢယူကမၢလီၤထံကီၢ်ကသါဒီးတကုာ်လီၤ. ဒီးပှၤတနီၤတဲဒီးလၢ အဝဲဒၣ်ဘၣ် ကွၢ်အီၣ်ကိးကံသၣ်, ကၠီဘီမၤန့ၢ်ယၤအမျိုးလၢယလီၤ, ကွၢ်ကိးကံသၣ်ဝံၤလီၤဃါ ဒီးအီၣ်, တလီၤမၢ်ဘၣ်နၤ ဒီးတၢ်အံၤမၤယၤလဲၣ်နၤ, တၢ်ဘၣ်တထံၣ်ထံၣ်ဆဲးတဲာ်သး ကသါတသ့လၢၤ, ယဘၣ်ဂဲၤဆၢထၢၣ်, မၤလၢမံနီၤပ့ၢ်ဘၣ်. အဃိသတးန့ၣ် ကဲဝဲဒၣ်တၢ်ဆါတခါ တၢ်ကီတၢ်ခဲတခါ, ဒီးယမၤတပ့ၢ်လၢၤဘၣ်န့ၣ် ယမၢကၠီဘီဆဲးလီၤန့ၢ်ကသံၣ်ကလံၤတဖျၢၣ် ကိညါဒီးတပျၢ်ဖိနၤ, အိၣ်ဒၣ်တနၣ်ရံၣ်ထဲထဲန့ၣ်လီၤ, အဝဲထီၣ်ကဒါကဒီး, ထီၣ်ကဒါဒီးဘျီဒီး ယမၢလီၤအဝဲထီၣ်ဆဲးန့ၢ်ကဒီးယၤတဖျၢၣ်ဒီး ပှၤလၢမုၢ်နၤခီ ဘၣ်လၢယမၤလဲၤကဝဲအီၣ်တၢ်ဒီး တၢ်အိၣ်တဂၤဒုးမၤပ့ၢ်ဘၣ်ဆိကမိၣ်ဒုး, မၤထီၣ်ကဒီးဝဲလံထၢတကုာ်, အဃိသတးန့ၣ် ကၠီဃံၣ်ခီဆဲးဖိအိၣ်ယၤ, ကၠီနိတဝဲဘျါလံဧါ, ပှၤဘျါဝဲသ့ဧါ, ယတဲမံမးတန့ၢ်ဘၣ်, ကသါမးတချုးနီတံၢ်, ဒီးပှၤတဲဘၣ်သးအိၣ်တဂၤ ဒီပုၢ်ဝဲၢ်လၢကီၢ်ချၢတဂၤတဲသးလၢ မ့ၢ်မၤန့ၢ်ဝဲဒၣ် ဂၢၢ်ကမူၣ်, ဂၢၢ်ကမူၣ်ဘျီလဲၤဃိအူအီၤ တၢ်လၢဂၢၢ်ကမူၣ်လီၢ်ခၢၣ် အအူညီကၣ်က့ၤယဲနီၤ, ယလဲၤဒီးမ့ၣ်အူလၢနီၣ်တၢၤန့ၣ် ဝဲအူအီၣ်ခဲလၢာ်ခဲဆ့, ဒီးမၤဂၢၢ်ကမူၣ် ဒီးတနီကျ့ဆံၣ်, ဒီးအံသၣ်တစဲး, ဒီးထံ ကျဲကျီဝံၤဒီးအီလီၤ. ဒီးယစးပၠးဝဲဒ်သိး ကၠီသ့ၣ်ဃံၣ် ပှၤဟ့ၣ်ကူၣ်ကၠီဃံၣ်နီၤ, ဒီးယတၢ်န့ၣ် လီၤမၢ်တပျၢ်နၢ်ဃီလီၤ, လၢယယူလီၤဝံၤဒီးန့ၣ် တၢ်သးတကုာ်လီၤမၢ်ဝဲဆူတပျၢ်နၢ်ဃီ, အန့ၣ် ဘၣ်စံးဘျုးဒီပုၢ်ဝဲၢ်တဂၤဒိၣ်မး, ကသံၣ်အါမံၤတနီၤနီၤ အတဖီၣ်လီၤဖီၣ်မံလီၤသးဘၣ်, တနီၤနီၤကဖီၣ်လီၤသး, မ့မ့ၢ်ယဲဒၣ် ယကတိၢ်နီၣ်ဃာ်အီၤမး ဒီး ဂိၤမီၢ်တကိး ဟံးန့ၢ်သ့, တၢ်ဝဲယပှၤတဲဘၣ်ယၤဒီး ဘၣ်စံးဘျုးကၠီသ့ၣ်ဃံၣ် ယစံးဘျုးကၠီဘီ ယစံးဘျုးဒီပုၢ်ဝဲၢ်လၢ ကီၢ်ချၢလၢတဲဘၣ်ပှၤတၢ်ကူၣ်အမျိုးလၢယလီၤ. အဃိန့ၣ် ကိညါထီၣ်က့ၤတဂီၤညါအံၤ နာ်က့အီၣ်မ့ၤတဝံၣ်ဒံးဘၣ် ဘၣ်အီၣ်လၢတၢ်နုၢ်ထံတကိၢ်လီၤ. ပှၤတၢ်သးတကုာ်မျိုးန့ၣ် အဝဲဒ်သိးလၢအဆါလၢနသးခိၣ်မ့ၤန့ၣ် တ ကၢတဂီၢ်လီၤ. အဃိန့ၣ် တၢ်တပီၢ်တလီၢ်ဘၣ်. ဒီးတုၤလၢ နကလံၤကျိၤတၢ်အီၣ်ကျိၤသ့ၣ်တဖၣ်ကိၢ်အူက့ၤ မၤတပ့ၢ်လၢၤဘၣ်. ဟဲထီၣ်ဒီး ကလံၤဒီးတၢ်ကိၢ်တၢ်ချံၣ်ယၤသ့ၣ်ညါဘၣ်. ယဖီၣ်လၢမျိုးမျိုး တဘျါဘၣ်. ဘၣ်ဆၣ်န့ၣ် ဘျါက့ၤဝဲဒၣ်လၢ ဂၢၢ်ကမူၣ်ဃိအူ ဒီးပနီၣ်ကျဲဆံၣ်ဒီးအံသၣ်ဒီးထံ တုၤခါအံၤတထီၣ်လၢၤဘၣ်. လၢမနၤကီၢ် ယမံတန့ၢ် ယဂူလီၢ်လဲၤဃုယဟး တနီၤတရဲၣ် ဒီးတဂၤလီၤ ယသိၣ်ဝဲလီၤဃဲၤဃဲၤ ယလူၤဃုန့ၢ်ဂၢၢ်ကမူၣ်ဖဲ ယကွၢ်န့ၢ်ယက့ၤလဲၤအူဒီးယကျဲဃု ဘါထုကဖၣ်အီလီၤကွံာ် ဘျါ, အဝဲ ပှၤအိၣ်တဘျုးဂၤ အတၢ်မၤသးဒ်အံၤ လၢကစၢၢ်ခိၣ်တပၤလဲၤတုၤလၢမဲၢ်တီၢ်န့ၣ် ကသံၣ်သရၣ်မၤတသ့နီတမံၤဘၣ်. ပတဲမးတသ့ၣ်ညါဝဲတၢ်ဆါက့ဘၣ် အဲၣ်ဒိးလၢ တၢ်ဆါဟံၣ်လၢ ဒ်သိးလၢမဲၢ်ဆီးပတီၢ် မ့ၢ်ဒီးလၢ clinic လၢပတီၢ်ထီတကသ့ၣ်ညါဝဲ. တၢ်တခါအံၤတၢ်ကဲထီၣ်သးန့ၣ် တၢ်န့ၣ်ဘၣ်ဃးလၢကဖုတၢ်ဆါ, ကဖုတၢ်ဆါန့ၣ် ဆီၣ်နကလံၤ ဒီး ခံခါတခါန့ၣ် တၢ်သွ့တိယိၤကီး ความดัน မ့ၢ်အိၣ်န့ၣ် အဝဲနအီၣ်တၢ်ဆံးတဘၣ်ဘၣ်န့ၣ် နသးတကုာ်အီၤသ့. ဒီး သၢမံၤတမံၤန့ၣ် တၢ်ကိၢ် ဒီးတၢ်ချံၣ်ထံးလိာ်သးလၢနကိာ်ပူၤ, အဝဲန့ၣ်ကဲထီၣ်သးသ့န့ၣ်လီၤ. ကလံၤကိၢ်ဒီးကလံၤချံၣ်တဲာ်လိာ်သး, အန့ၣ်မ့မ့ၢ်လၢတၢ်ဆူးဆါဟံၣ်လၢအပတီၢ်ထီဒီး အဝဲဒၣ်ဟ့ၣ်လီၤနကသံၣ်ကဘၣ်နီၤ. မ့မ့ၢ်လၢ ဒ်သိးဖဲ မဲၢ်တီၢ်တၢ်ဆါဟံၣ်န့ၣ် နလဲၤနာ်က့သ့ၣ်ဂ့ၤ ကန့ၢ်ကသံၣ် ယိယိဖိန့ၣ်ကဒၣ်ပာ်ရၤ, ကသံၣ်ကလံၤဒိၣ်ဒိၣ်ဆံးဆံးန့ၣ် တပူၤဒီးနဘၣ်ပှ့ၤအီၣ်ဘၣ်. အဃိန့ၣ် တၢ်ထံၣ်တီတီ အစုတၢ်ဘၣ်တ့သ့ၣ်တဖၣ်အံၤ မ့ၢ်ဒၣ်ကသံၣ်, ပှၤအါဂၤဒီးနၢ်ပၢၢ်တၢ်အါမံၤ, အဃိယဒိးန့ၢ်ဝဲဒၣ်ကသံၣ်တၢ်ကူစါတၢ်သးတကုာ်ခါအံၤန့ၣ် ဘျါဝဲဒၣ်န့ၣ်လီၤ. စံးဘျုးနၤဒိၣ်မးဒီပုၢ်ဝဲၢ်, ဒီးစံးဘျုးတံၤသကိးကိးဂၤဒဲး လၢကွၢ်ဒီးဟ့ၣ်ဂံၢ်ဟ့ၣ်ဘါပှၤ သးလၢသရၣ်သမါ မုၢ်ဖးတံၢ်ဖိဒိၣ်ကၢ်လံၤ ဂိၤမီၢ်တကိးကိးဒံကိးဂၤဒဲး လၢပိာ်ထွဲယၤလၢတၢ်ကစီၣ်ဒီးတၢ်ပဲာ်ထံနီၤဖး ဆိကမိၣ်တနံၤညါဒီး ကဟးက့ၤကဒါလၢတၢ်ကစီၣ်လီၤ. မ့ၢ်မၤသးယဲတသီခံသီမ့ၢ်ဝံၤထီၣ် ဒီးတလဲၤဘၣ်တၢ်ဖျီလၢသုးက့ယဲၢ်က့ဘၣ် ပှၤဟဲကိးယၤလၢ 4 နၣ်ရံၣ်တကွၢ်မုၢ်န့ၣ် ပှၤအံၤဒီးယမၤတပ့ၢ်ဘၣ် ယတမံဘၣ်နီတစဲးဘၣ်တနၤညါ မ့ၢ်လဲၤနာ်က့ဒီးကကဲထီၣ်တၢ်ကီတၢ်ခဲလၢသုဂီၢ် ဒီးမၤစၢၤသုတၢ်တသ့ဘၣ်န့ၣ် ကိးညါဒံး လၢသုကဘၣ်ကွၢ်ထွဲယၤတခီ အဃိသတးန့ၣ် တလဲၤဘၣ်ဘၣ်န့ၣ်လီၤ. အိၣ်ဆူၣ်အိၣ်ချ့ပှဲၤဒီးတၢ်ယူးယီၣ်ပာ်ကဲ.